Hello တနံၤညါ ယအဲၣ်ဒိးဟဲမ့ၢ်ဆၢထၢၣ်သုလၢ Atomy Probiotic နီၤ. တၢ်လၢ Atomy Probiotic န့ၣ် အဝဲမၤစၢၤမနုၤတၢ်ဆါလဲၣ်န့ၣ် အဝဲမၤစၢၤဒီးကညီလၢအအ့ၣ် pro လီၤပှၤကညီလၢ အဃုထီၣ်ဒၢကအၢသးကါ အစၢ်မကံ ယပျ့ယကဲ ယၤဖိယၤဖိအဃုအဆါ ဝံၤလီၤန့ၣ် ပှၤကညီလၢအဝဲမ့ၢ်အီၣ်မုာ်သၣ်အါတလၢ အဝဲမ့ၢ်အီၣ်ဘၣ်မုာ်သၣ်အါတလၢ အ့ၣ် pro မ့ၢ်အီၣ်ဘၣ်ဝဲဒၣ် အဝဲကဲတၢ်အီၣ်လၢတလးစးဘၣ် တၢ်သၣ်လၢအမံဘီဒၣ် အ့ၣ် pro မုာ် ပှၤကညီလၢမ့ၢ်အီၣ်တၢ်စူၤလီၤသီလီၤန့ၣ် အဝဲကဲမ့ၢ်အီၣ်ဘၣ်တၢ်သူတၢ်သၣ်လၢအပီၣ်ထီၣ်သီ လီၤလၢတၢ်စူၤလီၤသီန့ၣ် အဝဲအီၣ်မးမ့ၢ်အီၣ်ဘၣ်ညၣ်ဒံၣ်သ့ၣ်ချိၣ်သ့ၣ်မနုၤန့ၣ် အ့ၣ် pro မုာ်တဒူၣ်န့ၣ် လီၤန့ၣ် ပှၤကညီလၢ အဂိဆိး အဂိဆိးလီၤ ဘၣ်ဆူအ့ၣ်လဲၤလိာ်မ့ၢ်အံၣ်ဆါန့ၣ် လီၤန့ၣ် အံၣ်ဆါလီၤဒ်သိးမ့ၢ်တလဲၤအ့ၣ် ခံသီတသီမးအံၣ်ဆါတဘျီသ့ၣ်မနုၤန့ၣ် အဝဲကဲ probiotic န့ၣ် အဝဲမၤစၢၤတၢ်ဆါဒူၣ်န့ၣ်မ့ၢ်နီၤ. နမ့ၢ်အီၣ် probiotic န့ၣ် နအံၣ်ဆါဂ့ၤထီၣ်လီၤ နပှ့ၤတၢ်ဖံးတၢ်မံၤမၤတၢ် မၤဂ့ၤထီၣ်တၢ်လီၤန့ၣ် နအံၣ်ဆါနီၤမုာ်ထီၣ်အံၤ နဂိတဆိးလီၤ နအ့ၣ်တ pro လၢၤဘၣ်မ့ၢ်နီၤ. နစးက့ယက့ကဲတအိၣ်လၢၤဘၣ်. ဝံၤလီၤန့ၣ် ပှၤကညီလၢ အဝဲကဲဝဲဒၣ်အိၣ်လၢ HIV လၢ HIV ခါဃိ အဝဲအ့ၣ် pro မုာ်တဒူၣ်န့ၣ် ဘၣ်မနုၤဃိလဲၣ် HIV အဃၣ်န့ၣ် အဝဲမၤသံဝဲနခိၣ်ကးအါလီၤန့ၣ် ပှၤကညီအိၣ်လၢ HIV န့ၣ် အ့ၣ် pro ဆူၣ်မး ဘၣ်မနုၤဃိလဲၣ် အဝဲမ့ၢ်အီၣ် probiotic လီၤန့ၣ် bacteria ဃၣ်လၢအဂ့ၤဒူၣ်န့ၣ် ကအိၣ်လၢအဝဲသ့ၣ်ပှ့ၤအါလီၤန့ၣ် အဝဲသ့ၣ်မ့ၢ်အီၣ်တၢ်အီၣ်န့ၣ် အ့ၣ်တ pro လၢၤဝဲဘၣ်နီၤ. ဝံၤလီၤန့ၣ် ပှၤကညီဘၣ်တနီၤန့ၣ် အမ့ၢ်အီၣ်ကသံၣ်မၤသံတၢ်ဃၣ်လီၤန့ၣ် အအ့ၣ် pro မုာ် ဘၣ်မနုၤဃိလဲၣ် ကသံၣ်မၤသံတၢ်ဃၣ်န့ၣ် အဝဲ ပမ့ၢ်အီၣ်န့ၣ် အဝဲလဲၤမၤသံဃုာ်လၢ bacteria ဃၣ်လၢအဂ့ၤအီၤတဂ့ၤဘၣ်အီၤခံခါဒဲးအဃိန့ၣ် bacteria ဃၣ်လၢအဂ့ၤတဒူၣ်န့ၣ် မ့ၢ်တအိၣ်လၢပမိၢ်ပှၢ်အိၣ်လၢၤဘၣ်လီၤန့ၣ် ပဆိးက့ ပခိၣ်ကးအါတဂ့ၤလၢၤဘၣ်လီၤ ပဆိးက့မုာ် လီၤ အဝဲမ့ၢ်တအိၣ်လၢပပှ့ၤဝဲ ပပှ့ၤမၤတၢ်တဂ့ၤ ပပှ့ၤတၢ်အိၣ်ဆူၣ်ချ့တဂ့ၤဘၣ်နီၤ. လီၤန့ၣ် ပှၤကညီလၢအိၣ်လၢပှ့ၤတၢ်ဆါ IBS irregular bowel syndrome တၢ်ဆါတဒူၣ်န့ၣ် ဘၣ်မနုၤဃိလဲၣ် irregular bowel syndrome တၢ်ဆါတဒူၣ်န့ၣ်န့ၣ် အကဲဝဲဒၣ် အဝဲအပှ့ၤန့ၣ် ဘၣ်ဘျီအံၣ်ဆါ ဘၣ်ဘျီဃုဂိဆိးတနီၤနီၤန့ၣ် အ့ၣ် pro တမျိုးလီၤ တဂၤန့ၣ်ဂိဆိးတမျိုးလီၤ အပှ့ၤတၢ်အိၣ်ဆူၣ်ချ့တဂ့ၤဘၣ်မး အပှ့ၤမၤတၢ်တဂ့ၤဘၣ် အဃိန့ၣ် အဝဲသ့ၣ်န့ၣ် လၢအပှ့ၤကျါလၢ probiotic စးအဃိန့ၣ်မ့ၢ်နီၤ ခီဖျိသးယန့ၣ် ဝံၤလီၤန့ၣ် ပှၤကညီလၢအဝဲကဲဝဲဒၣ် သွံၣ် probiotic န့ၣ် တကးဒံးဘၣ်န့ၣ် အဝဲမၤလီၤစၢ်ဝဲဒၣ်လၢပသွံၣ်ကျါ cholesterol သိလၢတဂ့ၤဘၣ်ဒူၣ် အဝဲမၤလီၤစၢ်ပသိလၢတဂ့ၤဘၣ်ဒူၣ်န့ၣ်နီၤ. ပှၤကညီလၢသွံၣ်ကျါ cholesterol မ့ၢ်အိၣ်တဒူၣ်န့ၣ် မ့ၢ်အီၣ်ဂ့ၤ ဝံၤလီၤန့ၣ် probiotic န့ၣ် ပှၤကညီလၢမ့ၢ်အိၣ်လၢသွံၣ်တိနာ်က့ အဝဲမၤစၢၤဝဲအံၤနီၤ. ပှၤမ့ၢ်အိၣ်လၢသွံၣ်တိနာ် အီၣ် probiotic ဂ့ၤ တၢ်လၢ probiotic န့ၣ် အဝဲမၤစၢၤဒ်သိးသွံၣ်တိထီၣ်ဝဲဒီးတနီၤန့ၣ် အီၣ်ကသံၣ်သွံၣ်တိလံ သွံၣ်တိထီၣ်လဲၤလိၤဒံး အဃိန့ၣ် probiotic န့ၣ် အဝဲမၤစၢၤဒ်သိးသွံၣ်တိထီၣ်ဝဲအဂီၢ်န့ၣ် အဝဲခးမၤစၢၤပှၤသွံၣ်တိဝဲန့ၣ်မ့ၢ်နီၤ အဝဲမၤစၢၤနၤန့ၣ် လီၤန့ၣ် ပှၤကညီ probiotic န့ၣ် အဝဲကဲပှၤကညီလၢအိၣ်လၢ stress depression အိၣ်လၢ mental problem ဒူၣ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် probiotic န့ၣ် အဝဲမၤဂ့ၤထီၣ်နခိၣ်နူာ်အဃိန့ၣ် ပဝဲကဲခိၣ်နူာ်တၢ်ဖံးတၢ်မၤမ့ၢ်ဂ့ၤထီၣ်လီၤန့ၣ် အဝဲကဲပတၢ်တူၢ်ဘၣ်ဒူၣ်န့ၣ် လီၤစၢ်လီၤန့ၣ် ပအိၣ်ဒီးသူၣ်ဖှံသးဖှံ ပမံမုာ်ဒိၣ်လီၤ ပတၢ် အဝဲကဲ stress depression သ့ၣ်မနုၤတအိၣ်လၢၤဘၣ်မ့ၢ်နီၤ. ဝံၤလီၤန့ၣ် တၢ်လၢ probiotic န့ၣ် အဝဲကဲအမၤဂ့ၤတကးဒံးဘၣ်န့ၣ် အဝဲမၤဂ့ၤထီၣ်ပ immune နီၤ. Probiotic န့ၣ် အမၤဂ့ၤထီၣ်ပ immune ဘၣ်တဲလဲၣ် တၢ်လၢပမိၢ်ပှၢ်အီၤန့ၣ် ပသွံၣ်ဒီးအိၣ်ခံကလၢာ် သွံၣ်ဝီဖျၢၣ်လၢသွံၣ်ဝါဖျၢၣ် တၢ်လၢသွံၣ်ဝီဖျၢၣ်န့ၣ် အဝဲဆှၢ oxygen လၢပမိၢ်ပှၢ်အအိၣ် မ့မ့ၢ်လၢသွံၣ်ဝါဖျၢၣ်န့ၣ် အဝဲခးဒုးတၢ် အဝဲကဲ သွံၣ်ဝါဖျၢၣ်န့ၣ် coronavirus န့ၣ် ပှၤဒုးအီၤန့ၣ် ကသံၣ်တအိၣ်နီတမံၤဒီး အိၣ်ဝဲဒၣ် ကာကွယ်ဆေး ကာကွယ်ဆေးမးတမ့ၢ်မၤဘျါ အိၣ်ကာကွယ်ဆေးလီၤ. အဝဲကဲ ပှၤမၤသံအီၤန့ၣ် bacteria အဃၣ်န့ၣ် virus အဃၣ်န့ၣ် ပှၤမၤသံအီၤ virus အဃၣ်ကသံၣ်တအိၣ်ဘၣ် ပှၤမၤသံအီၤန့ၣ်န့ၣ် immune တမျိုးလီၤအဃိန့ၣ် ပ immune မ့ၢ်ဂ့ၤန့ၣ် အဝဲကဲ တၢ်ဆါဟဲကူဝဲတညီ တၢ်ဆါဟဲဘၣ်ဝဲတညီဘၣ် ပ immune မ့ၢ်တဂ့ၤဘၣ်န့ၣ် တၢ်ဆူးတၢ်ဆါဘၣ်ဝဲညီ ပဆိးက့ဆူၣ် ပှၤကညီလၢ immune တဂ့ၤန့ၣ် ဆိးက့ကဆူၣ် အဝဲမ့ၢ်ဘၣ်ဒီး coronavirus အဃိန့ၣ် အကူညီ အဃိန့ၣ် ပမ့ၢ်အီၣ် probiotic န့ၣ် probiotic န့ၣ် အဝဲမၤဂ့ၤထီၣ်ပသွံၣ်ဝါဖျၢၣ်အစဲ တၢ်လၢပသွံၣ်ဝါဖျၢၣ်န့ၣ် လၢပမိၢ်ပှၢ်ဝဲန့ၣ် အကဲပှၤသုးဖိ အဝဲခးဒုးတၢ်ဆူးတၢ်ဆါမ့ၢ်နီၤ အဝဲမ့ၢ်အိၣ် အလိၣ်ပလိၣ်ပမိၢ်ပှၢ်န့ၣ် ပလိၣ်ဘၣ်လၢ ပခိၣ်ခးအါကဂ့ၤ ပလိၣ်ဘၣ်လၢ ပသွံၣ်ဝါဖျၢၣ်ကဂ့ၤ အဝဲကဲအဃိန့ၣ် မ့မ့ၢ်လၢထံကီၢ်အဂီၢ်န့ၣ် ပှၤသုးဖိန့ၣ် ကဘၣ်ဒုးခးဒုးလၢ ကဘၣ်ခးဒုးလၢထံကီၢ်အဂီၢ် မ့မ့ၢ်လၢသွံၣ်မိၢ်ပှၢ်အဂီၢ်န့ၣ် သွံၣ်န့ၣ် သွံၣ်ဝါဖျၢၣ်န့ၣ် အဘၣ်ခးဒုးတၢ် အကဲန့ၣ်မ့ၢ်နီၤ လီၤန့ၣ် probiotic န့ၣ် အဝဲကဲဝဲဒၣ် အမၤကမူထီၣ်သွံၣ်ဝါဖျၢၣ်အစဲအဃိန့ၣ် ပ immune ဂ့ၤယဲန့ၣ်မ့ၢ်နီၤ အဃိန့ၣ် coronavirus ဆ့ၣ်ပမ့ၢ်အီၣ် probiotic န့ၣ်အဂ့ၤမ့ၢ်နီၤ ဝံၤလီၤန့ၣ် probiotic န့ၣ် မ့မ့ၢ်ဒ်သိးလၢ ပှၤတ့ဝဲဒၣ်လၢကၠီမဒုနီၤ ပှၤတ့ဝဲလၢသဘာဝတၢ်အီၣ်တၢ်အီ ပှၤတ့ဝဲလၢ yogurt အံၤ တၢ်အီၣ်လၢတခါ ယကနဲၣ်ပၠး တၢ်အီၣ်လၢတခါ ယကနဲၣ်ပၠးသုတၢ်အီၣ်လၢတခါန့ၣ် အကဲဒၣ် probiotic တၢ်အီၣ်အံၤ အအိၣ် probiotic န့ၣ် အဝဲအိၣ်ဒီးတၢ်နုၢ်ထံဒုအကျါ အိၣ်လၢ yogurt ဒုအကျါ အိၣ်လၢတၢ်ဒိးဆံၣ်ဆံၣ်သ့ၣ်မနုၤအကျါ တဘၣ်လၢ်ဆံၣ်ဆံၣ် တဘၣ်လၢ်ဖးထီဆံၣ်ဆံၣ်ဒုအကျါ ပှၤမၤတ့လၢ kitchen အကဲ kitchen ပှၤမၤလၢ ငရုတ်စံထံဝဲဒၣ် တၢ်ဒုန့ၣ်အီၤနီၤ လီၤန့ၣ် ဒ်သၣ်ဆံၣ်ဆံၣ်သ့ၣ်မနုၤ တၢ်ဒိးဆံၣ်ဆံၣ် တၢ်ဒုအံၤအကျါမ့ၢ် တၢ်အီၣ်ဒုအကျါ လၢတခါန့ၣ် အကဲ prebiotic တၢ်လၢ prebiotic န့ၣ် အဝဲကဲဝဲဒၣ် probiotic အဆၣ်အီၣ်မ့ၢ်နီၤ အကဲဝဲဒၣ် prebiotic န့ၣ် အကဲဒၣ် မ့မ့ၢ်တဲတၢ်တဲလၢ အမည်ဒါပါသောအစားအစာ, သုမ့ၢ်အဲၣ်ဃုဝိဆိးန့ၣ် သုမ့ၢ်လဲၤတၢ်ဆါစံၣ်န့ၣ် သရၣ်ကတဲသုလၢက့ၤအီထံမ့ၢ်အါ က့ၤအီတၢ်သူတၢ်သၣ်လၢ အမည်ဒါပါသောအစားအစာ မ့ၢ်အါ, တၢ်သူတၢ်သၣ်တၢ်တလၣ်န့ၣ်မး က့ၤအီမ့ၢ်အါ သရၣ်ကတဲသု, ဘၣ်မနုၤဃိလဲၣ်, အကဲဒၣ် အမည်ဒါပါသောအစားအစာ သရၣ်မၢသုက့ၤအီမ့ၢ်အါန့ၣ် အကဲတၢ်န့ၣ် prebiotic မး, ပမ့ၢ်အီလီၤ prebiotic လီၤန့ၣ် အဝဲလဲၤလီၤလၢပကဖု အလဲၤလီၤလၢပပှ့ၤဖိဆံးလီၤန့ၣ် အလဲၤတုၤလီၤလၢ ပပှ့ၤဖးဒိၣ်, အလဲၤတုၤလီၤလၢပပှ့ၤဖးဒိၣ်လီၤန့ၣ် အဝဲဆံၣ်ဆံၣ်ဒီး အဝဲဆံၣ်ဆံၣ်လီၤလီၤ အဝဲဖးထီၣ်ဝဲဒၣ်လၢ probiotic မး, အဃိန့ၣ် ကသံၣ်ဘၣ်ခါခါန့ၣ် ပကထံၣ်ဝဲဒၣ်န့ၣ် ဘၣ်ခါခါန့ၣ် probiotic တမျိုးလီၤ, ဘၣ်ခါခါန့ၣ် prebiotic တမျိုးလီၤ. အဝဲမ့မ့ၢ်ဒ်သိးလၢ doctor သ့ၣ်ဒၣ် အဝဲဟ့ၣ်ကူၣ်ဝဲန့ၣ် တဲဒၣ်မ့ၢ်အီၣ်န့ၣ် အီၣ်လၢ probiotic အီ prebiotic အီ ဘၣ်ခံခါဒဲး အဝဲပအဲၣ်ထိၣ်မုၢ်ကသံၣ်န့ၣ် အဝဲပာ်ဒၣ် probiotic အီ prebiotic အီ ခံခါဒဲးလီၤနီၤ. အဝဲကဲဒၣ် တၢ်ဒိးဆံၣ်ဆံၣ်အီ ပအဲၣ်ထိၣ်မုၢ် တၢ်လၢ probiotic န့ၣ် ပှၤဖီၣ်ဒၣ်လၢသဘာဝတၢ်အီၣ်တၢ်အီလီၤနီၤ. အကဲတၢ် probiotic တမ့ၢ်အကဲကသံၣ်ဘၣ်နီၤ, အကဲ ဖြည့်စွက်စာ တၢ်ဂ့ၢ် တၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါမး, အကဲ ဖြည့်စွက်စာ တခါနီၤ. အဝဲကဲ probiotic န့ၣ် အဝဲကဲဝဲဒၣ် ဒ်သိးအဲၣ်ထိၣ်မုၢ်တၢ်န့ၣ် အဖီၣ်ဝဲဒၣ်လၢ strawberry သ့ၣ် တခီသၣ်သ့ၣ် တကွံသၣ်သ့ၣ် အဖီၣ်ဝဲဒၣ်လၢတၢ်ဆံၣ်ဆံၣ်ဒူၣ်န့ၣ် လီၤလၢ yogurt သ့ၣ် အဖီၣ်တၢ်ဒူၣ်န့ၣ်မးနီၤ. အဃိန့ၣ် လီၤန့ၣ် မ့မ့ၢ်အဲၣ်ထိၣ်မုၢ်တၢ်န့ၣ် အဝဲကဲအဖးယဲၢ်တဖၣ်န့ၣ် ပာ်ဝဲဒၣ်အဘၢအုၣ်န့ၣ် အဖိယဲအံၤန့ၣ် အဘၢ 60 နီၤ, အဘၢ 60 အဘၢဖိဆံးယဲၢ်တဘၢန့ၣ် ပာ်ဝဲဒၣ် bacteria ဃၣ်အမျိုးအစားန့ၣ် အကလုာ်န့ၣ် 12 မျိုး, 12 မျိုး, အပာ်ဝဲဒၣ် bacteria အဃၣ်ချၢက့ၤန့ၣ် ပာ် တဘၢတဘၢန့ၣ် ပာ် 10 billion ညါနီၤ, 10 billion ညါနီၤ. လီၤန့ၣ် မ့မ့ၢ်လၢ prebiotic န့ၣ် အပာ်ဝဲဒၣ်သၢမျိုး, အဝဲကဲအဃိန့ၣ် ပာ်လၢ prebiotic, probiotic အီ prebiotic အီ ခံခါဒဲးလီၤ. အဃိန့ၣ်အဂ့ၤဒိၣ် ဝံၤလီၤဒီး မ့မ့ၢ်လၢအဲၣ်ထိၣ်မုၢ်တၢ်တဲဝဲဒၣ်လၢ probiotic န့ၣ် သရၣ် ပှၤကညီလၢအမိၢ်ဒၢ ပှၤကညီလၢဖိသၣ်အီနုၢ်န့ၣ် ပှၤကညီလၢအီကသံၣ်တကဲးတဲာ်လၢအီၤမ့ၢ်အိၣ်သ့ၣ်တဖၣ်န့ၣ် မၤသံကွၢ် doctor မးအီၤ, ဘၣ်ဆၣ်သနာ်က့ တၢ်လၢကသံၣ်ချၢက့ၤကျါန့ၣ် doctor န့ၣ် အဝဲ နမ့ၢ်အဲၣ် pro နဝဲမ့ၢ်ဆိၣ်န့ၣ် ခဲခါန့ၣ် doctor န့ၣ် က့ၤထီၣ်ဟ့ၣ် probiotic ဘၣ်တချုးအဟ့ၣ်ကသံၣ်မၤသ့တၢ်ခါသ့ၣ် ဝပ့ၤစ့သ့ၣ် ဝပျီၢ်စ့ဒံးအီၤန့ၣ် အဝဲဟ့ၣ်ဆိတခါအံၤ ဘၣ်မနုၤအဃိလဲၣ် ကသံၣ်ဒူၣ်န့ၣ်အီၤန့ၣ် အ side effect အိၣ်အါတခါန့ၣ် အ side effect အိၣ်အါဘၣ် ဝံၤလီၤန့ၣ် အဂ့ၤ ကသံၣ်ဒူၣ်န့ၣ် နမ့ၢ်အီၣ်န့ၣ် အဝဲမၤယၤတကၠိၢ်ဖိလီၤ တကၠိၢ်ဖိလီၤလၢခံလီၤ နမ့ၢ်အီၣ်တၢ်မ့ၢ်ကမၣ် နအီၣ်တၢ်မ့ၢ်ပၢ်တၢ်ကဆှဲကဆှီ တၢ်ဃူတၢ်ဃၣ်လီၤန့ၣ် အဝဲက့ၤဟ့ၣ် pro ကဒါလီၤ. ဒ်အီၤ probiotic အီၤနအီၣ် အဝဲကဲနအီၣ်လီၤန့ၣ် လၢနဃၣ်အိၣ်န့ၣ် တၢ် bacteria ဃၣ်အဂ့ၤဒူၣ်န့ၣ် မ့ၢ်အါထီၣ်လီၤန့ၣ် မ့ၢ်လၢပှဲၤလီၤန့ၣ် နအီၣ်တၢ်အီၣ်ကမၣ်အဂ့ၢ် နအီၣ်တၢ်အီၣ်တလးစးအဂ့ၢ် တဘၣ်နီတမံၤလၢၤဘၣ် နအ့ၣ်တ pro ဝဲဆိးလၢၤဘၣ်. အဝဲကဲ တဟဲက့ၤကဲထီၣ်ကဒါသးမးမးလၢၤဘၣ်မးနီၤ. အဝဲမၤဂ့ၤထီၣ်နထီဘိ အမၤဂ့ၤနတၢ်အိၣ်ဆူၣ်ချ့သ့ၣ်မနုၤချၢက့ၤ တဘၣ်ဆဲးကၤလၢနအ့ၣ် pro ဝဲဆိးတမျိုးတကး တၢ်အိၣ်ဆူၣ်လၢမုၢ်ယတဲပၠးဒူၣ်န့ၣ်ချၢက့ၤလီၤနီၤ. လီၤန့ၣ် probiotic န့ၣ် အဝဲကဲဝဲဒၣ်တနီၤနီၤန့ၣ်မးနီၤ ပကထံၣ်ဘၣ်ဝဲဒၣ်လၢ probiotic ပကဘၣ်အီၣ်ယဲလဲၣ်န့ၣ် probiotic န့ၣ် အဝဲကဲပှၤကညီလၢအအ့ၣ်မ့ၢ် pro န့ၣ် အီၣ်ဝဲဒၣ် ဒ်အအဲၣ်ထိၣ်မုၢ်တၢ်တနံၤတဘိၣ် ဘၣ်ဆၣ်သနာ်က့ နအ့ၣ်မ့ၢ် pro န့ၣ် နအီၣ်တနံၤခံဘိၣ်န့ၣ် overdose မးသၢဘိၣ်မးန့ၢ်န့ၢ်ဒံးမး တၢ်မၤသၢဘိၣ်ဒီးတလိၣ်အီၣ်ဘၣ်မး တၢ်လၢ overdose န့ၣ် တလိၣ်အီၣ်ဘၣ်. မ့မ့ၢ်လၢနအ့ၣ်မ့ၢ် pro န့ၣ် ဟ့ၣ်ကူၣ်ဟ့ၣ်ဖးတလိၣ် အဲၣ်ထိၣ်မုၢ်ကွဲးလီၤတနံၤတဘိၣ်အဂ့ၢ်န့ၣ် အ့ၣ်မ့ၢ် pro န့ၣ် ဟ့ၣ်ကူၣ်ဟ့ၣ်ဖးတနံၤခံဘိၣ်န့ၣ်အီၣ်န့ၣ် အီၣ်တနံၤခံဘိၣ်အီၤ မ့မ့ၢ်လၢနဝဲဆိးဒီးအီၣ်တနံၤတဘိၣ်ဘၣ်လံနီၤ. အဝဲဆိးဒီးအီၣ်တနံၤတဘိၣ်ဘၣ်လံ ဝံၤလီၤန့ၣ် အဝဲကဲဝဲဒၣ် တၢ်လၢပပှ့ၤန့ၣ် ကအိၣ်ဝဲဒၣ်န့ၣ် probiotic, prebiotic ပကထံၣ်ဘၣ်ဝဲဒၣ်န့ၣ် ပပှ့ၤန့ၣ် ကအိၣ်ဝဲဒၣ် probiotic, prebiotic ဝံၤလီၤလၢ bacteria ဃၣ်လၢအတဂ့ၤဘၣ်တခါန့ၣ်နီၤ. အဝဲကဲန့ၣ် probiotic န့ၣ် အဝဲကဲ bacteria ဃၣ်လၢအဂ့ၤ prebiotic န့ၣ် bacteria ဃၣ်အဂ့ၤခါန့ၣ် အတၢ်အီၣ် အဝဲကဲ အမံၤဒၣ်ပာ်လၢအစားအစာမး လီၤန့ၣ် မ့မ့ၢ်လၢ အဝဲကဲ bacteria ဃၣ်လၢတဂ့ၤဘၣ်ခါန့ၣ် အဝဲကဲကၠီမဒု မၤဘၣ်ဒိပတၢ်အိၣ်ဆူၣ်ချ့မးနီၤ အိၣ်ဝဲသၢကလုာ် ပပှ့ၤန့ၣ် အိၣ်ဝဲတၢ်ဃၣ်သၢမျိုးန့ၣ်မးနီၤ. အဃိန့ၣ် လီၤ probiotic န့ၣ် ပှၤဘၣ်ဂၤန့ၣ် အဝဲဆိကမိၣ်ဝဲ မ့ၢ်အီၣ် probiotic လီၤတလိၣ် အဝဲကဲ တလိၣ်အီၣ်ဓာတ်ဆားထံလၢၤဘၣ်. နအ့ၣ်မ့ၢ် pro န့ၣ် နအီၣ် probiotic အက့ၤအီၣ်ဓာတ်ဆားထံ ဝဲဓာတ်ဆားထံကျါန့ၣ် အဝဲပာ်လၢသကြား အဝဲပာ်လၢအံသၣ် ပာ်လၢ calcium တၢ်လၢပပှ့ၤန့ၣ် အဝဲစိာ်ယူၤဝဲသကြားလၢအံသၣ်ထံ အခါန့ၣ်မးနီၤ. အဝဲ အသကြားလၢအံသၣ်ထံအဃိန့ၣ် ပမ့ၢ်တအီၣ်ဝဲဒၣ် အဝဲကဲ ဓာတ်ဆားထံဘၣ် ပမ့ၢ်တအီၣ်တၢ်ထံတၢ်နိမ့ၢ်အါဘၣ်န့ၣ် ပမ့ၢ်တအီၣ်ဓာတ်ဆားထံ ပအီၣ် probiotic တမျိုးန့ၣ် ပအီၣ်ဓာတ်ဆားထံ ပအ့ၣ်မ့ၢ် pro မ့ၢ်တအီၣ်န့ၣ် အဝဲကဲပကဲထီၣ် dehydration လီၤန့ၣ် အဝဲကဲပကလံၢ်ဘၣ်ဒိ ထံသ့ၣ်နိသ့ၣ်မ့ၢ်ဒိၣ်တလၢလီၤ ပကလံၢ်ဘၣ်ဒိ ဝံၤလီၤန့ၣ် dehydration မ့ၢ်ဒိၣ်တလၢ ပှၤကညီဘၣ်ဂၤလၢအံၣ်ဆါနးဒံးအီၤလၢ cholera သ့ၣ်မနုၤန့ၣ်မးနီၤ ကာလဝါရောဂါန့ၣ် အ့ၣ် pro အါတလၢန့ၣ် dehydration ဒိၣ်တလၢလီၤ အစီးသံသ့ၣ်နီၤ. ဝံၤလီၤန့ၣ် လၢပသွံၣ်ကျါပမ့ၢ် အဝဲကဲ တၢ်ဆၢမ့ၢ်လီၤက့ၤ အဝဲကဲ hypoglycemia အဝဲကဲထီၣ် hypoglycemia လီၤန့ၣ် ပသွံၣ်ကျါတၢ်ဆၢမ့ၢ်လီၤက့ၤ ပစီးသ့ ပသးဖ့ၣ်နီၣ်သးသ့နီၤ. အဃိန့ၣ် အဝဲကဲ ပအ့ၣ်မ့ၢ် pro န့ၣ် ပမ့ၢ်အီၣ် probiotic ဘၣ်ဆၣ်သနာ်က့ ဓာတ်ဆားထံန့ၣ် အီၣ်ဓာတ်ဆားထံ ပကဘၣ်အီၣ်လၢထံသ့ၣ်နိသ့ၣ်အဂီၢ်မး. တၢ်ခဲအံၤဒီး အဝဲဒ်သိးလၢပအ့ၣ်တ pro လၢၤဘၣ် ပအ့ၣ် pro ခါဆူညါ ပအ့ၣ် pro ကဘျါဒ်သိး ပအ့ၣ် pro ခဲခဲခဲအံၤဘၣ်အဂီၢ်မး အဝဲမၤဘျါဝဲန့ၣ်မးနီၤ. Probiotic န့ၣ် ပတဘၣ် အဝဲကဲဝဲဒၣ် ပှၤဖိသၣ်အီၣ်န့ၣ် အီၣ်တၢ်အီၣ်ဖဲ နအီၣ်တၢ်အီၣ်ခါနအီၣ်န့ၣ် အဝဲကဲ နအီၣ်တၢ်အီၣ်ဝံၤမးအီၣ်န့ၣ် တအီၣ်တၢ်အီၣ်ဒံးဘၣ်ခါက့ၤအီၣ်န့ၣ် အီၣ်လၢတၢ်နုၢ်ထံန့ၣ် အီၣ်လၢထံန့ၣ် ဘၣ်ဆၣ်သနာ်က့ တဘၣ်အီၣ်လၢတၢ်ကိၢ်ဘၣ် တဘၣ်အီၣ်လၢထံကျီကိၢ်ဘၣ် တဘၣ်အီၣ်လၢတၢ်အီၣ်လၢအကိၢ်ဘၣ် တဘၣ်အီၣ်တွဲလၢ သံးဘၣ်, တဘၣ်အိၣ်တၢ်လၢ decibel ဘၣ်. လီၤန့ၣ် ပှၤကညီအိၣ်လၢကီၢ်ဘျၢဒီးယီၤမးန့ၣ် 30 အ့ၣ်ယီၤတဒူၣ်န့ၣ် ဝံၤလီၤပှၤကညီလၢအဝဲကဲထီၣ်ဘး စံၣ်ပဲာ်ပှၤကညီလၢအဝဲကဲဝဲဒၣ် အဝဲ BP လီၤအဆၢကတီၢ်ခါတလိၣ်ဘၣ်နီၤ, BP တလီၤဒဲးခါနအီၣ်န့ၣ် BP မ့ၢ် BP လီၤအဆၢကတီၢ်ခါန့ၣ် ပတုာ်ဃာ်လီၤ မ့ၢ်ဘျါလီၤန့ၣ်က့ၤအီၣ်. ဝံၤလီၤန့ၣ် ပှၤကညီလၢ အအံၣ်ဆါအအ့ၣ်လီၤလၢအသွံၣ်, အအံၣ်ဆါလီၤအဃုဝ့ၤလီၤလၢအသွံၣ်, လီၤပှၤကညီလၢအဝဲကဲဝဲဒၣ် အအံၣ်ဆါ 12 နၣ်ရံၣ်ပူၤအါန့ၣ် အဘျၣ် 20, မ့ၢ် 12 နၣ်ရံၣ်အဘျၣ် 20 အီၤန့ၣ် အဝဲကဲဘၣ်သ့ၣ်သ့ၣ်ကကဲ cholera မး, မ့ၢ်ကဲ cholera လီၤန့ၣ် အကဲနစိာ်နသံသ့အဃိန့ၣ် နကဘၣ်လဲၤတၢ်ဆါစံၣ်အီၤ အဝဲလိၣ်ဘၣ်ထံသ့နိသ့အဃိန့ၣ် နကဘၣ်ဆဲးကသံၣ်ဖးဒိၣ်သ့ၣ်မနုၤသ့, မ့မ့ၢ်လၢအကဲအံၣ်ဆါလီၤလၢသွံၣ်အဘၣ်သ့ၣ်ကကဲ dysentery သ့ၣ်မး ဒီးဃုဝ့ၤမး, မ့ၢ်ကဲဃုဝ့ၤန့ၣ် နဘၣ်လိၣ်အီၣ်ကသံၣ်မၤသံတၢ်ဃၢ်မး လိၣ်အီၣ်ကသံၣ်တၢ်ဃၢ်တဘျါဘၣ်မးနီၤ. မ့မ့ၢ်ဒ်သိးလၢ ပှၤကညီလၢအအ့ၣ်ပြိတၢ်ကိၢ်မ့ၢ်ထီၣ်ဃုဝဲမ့ၢ်ဆါန့ၣ် တလိၣ်အီၣ် probiotic လၢၤဘၣ် လဲၤတၢ်ဆါစံၣ်မ့ၢ်ချ့, ဘၣ်မနုၤအဃိလဲၣ်, တၢ်လၢအ့ၣ်ပြိတၢ်ကိၢ်ထီၣ်န့ၣ် ဘၣ်သ့ၣ်သ့ၣ်ကကဲ typhoid သ့ၣ် appendicitis သ့ၣ်နီၤ, တၢ်လၢအူယီၤငါဘျါ typhoid န့ၣ် အကဲ အူယီၤငါဘျါ appendicitis အူတဲပီၣ်တၢ်ဒူၣ်န့ၣ်န့ၣ် အဝဲတွဲလိာ်သးလၢအ့ၣ်ပြိ ဝံၤလီၤတၢ်ကိၢ်ထီၣ်အံၤဃုဝဲဆါအံၤအဃိန့ၣ်မးနီၤ ဘၣ်သ့ၣ်သ့ၣ်အကကဲတၢ်ဒူၣ်န့ၣ်လီၤမးနီၤ. အဟါယၢ်ထူကူၣ်စံးအဂီၤန့ၣ် ပှၤသံကွၢ်အီၤန့ၣ် probiotic န့ၣ် အတဲဝဲဒၣ် ပှၤမိၢ်ဒၢအီၣ်န့ၣ် ပှၤဖိသၣ်အီၣ်န့ၣ် လီၤန့ၣ် ယဖးကွၢ်က့ၤန့ၣ် ယလဲၤယဃုဖးကွၢ်န့ၣ် အကဲထီၣ် ယဃုဖးကွၢ်န့ၣ် အမိၢ်ဒၢအီၣ်န့ၣ် မ့ၢ်ကွဲးလီၤဝဲဒၣ်မးနီၤ. Probiotic န့ၣ် အဝဲမ့ၢ်အိၣ်လၢပမိၢ်ပှၢ်အအိၣ်န့ၣ် ပတၢ်အိၣ်ဆူၣ်ချ့ဂ့ၤလီၤ ပသးမူကထီ အဝဲကဲအဃိန့ၣ် လီၤန့ၣ် အဝဲကဲဃုထီၣ်ဒၢကအၢတအိၣ်ဘၣ်, ပဂိၤဆိးသ့ၣ်တဖၣ်တအိၣ်ဘၣ်, ပဃုထီၣ်ဒၢကအၢသ့ၣ်တဖၣ်တအိၣ်ဘၣ်မး. အဃိန့ၣ် ဒ်သိးဖိသၣ်တနီၤနီၤ ပကထံၣ်ဘၣ်လၢအဂိၤဆိးမုာ် အအ့ၣ်ပြိမုာ်အဃိန့ၣ် လၢခါခါအံၤန့ၣ် probiotic န့ၣ် ပှၤဖီၣ်တွဲလၢတၢ်အီၣ်တၢ်အီ ဖိသၣ်တၢ်အီၣ်နုၢ်ထံကျါ ပှၤဖိသၣ်ဖံစၢ်စးကျါန့ၣ် ပှၤဖီၣ်တွဲလၢ probiotic မး ဒ်သိးဖိသၣ်ဒူၣ်န့ၣ်န့ၣ် အဝဲကဲ အပှ့ၤတၢ်အိၣ်ဆူၣ်ချ့ကဂ့ၤအဂီၢ်န့ၣ်မးနီၤ. ပထံၣ်ဘၣ်ယဲန့ၣ် လီၤ probiotic န့ၣ် ပမ့ၢ်အီၣ်န့ၣ် မ့ၢ်သ့မ့ၢ်ဘၣ်န့ၣ် အီၣ်တုၤလၢ 3 လါန့ၣ် အဂ့ၤကတၢၢ် ဘၣ်မနုၤအဃိလဲၣ် ပမ့ၢ်အီၣ်လၢ 3 လါမးန့ၣ် ပပှ့ၤ အဝဲကဲပကန့ၢ်ဘၣ် bacteria ဃၣ်လၢအဂ့ၤဒူၣ်န့ၣ် ကအါကလၢပှဲၤလီၤန့ၣ် bacteria ဃၣ်လၢအဂ့ၤဒူၣ်မ့ၢ်အါမ့ၢ်လၢပှဲၤလီၤန့ၣ် တၢ်ဃူတၢ်ဃၣ်လၢအဂၤမ့ၢ်ဟဲဘၣ်ဝဲတညီလၢၤဘၣ်. လီၤန့ၣ် ပဆိက့တညီ ပပှ့ၤတၢ်အိၣ်ဆူၣ်ချ့အဂ့ၤလီၤ ပအ့ၣ်ပြိသ့ၣ် ပဂိၤဆိးသ့ၣ်တညီလၢၤဘၣ်မးနီၤ. အဝဲကဲဝဲဒၣ်ယဲန့ၣ်မးနီၤ. လီၤန့ၣ် probiotic န့ၣ် အကဲဝဲဒၣ်န့ၣ် ပအီၣ်မ့မ့ၢ်ဖိသၣ်န့ၣ် နကျဲၤလီၤတၢ်နုၢ်ထံကျါန့ၣ်န့ၣ်မးနီၤ. တၢ်ဘျုးခီဖျိသးလၢသုကွၢ်ယတၢ်အိၣ်မူန့ၣ် မၢသုစံၣ်ဖိဃီဖိ အိၣ်ဆူၣ်အိၣ်ချ့ကိးဂၤဒဲး, သုကွၢ်ယတၢ်အိၣ်မူ သုမ့ၢ်တ subscribe ဘၣ်ဒံးဝဲန့ၣ် ဝံသးစူၤ like, share, subscribe တၢ်ဘျုး.